ဂီၤလၢအဂ့ၤ ဂီၤလၢအဂ့ၤ ဒီပုၢ်ဒီဝဲၢ်တံၤသကိး ပှၤလၢကွၢ်ယတၢ်ကစီၣ်သ့ၣ်တဖၣ်ကိးဒံကိးဂၤ, ဒီပုၢ်ဒီဝဲၢ်သ့ၣ်, တၢ်တဂီၤညါယကွၢ်လီၤ ယကိာ်ဘိမ့ၢ်အဘၣ်ဖျါလဲၣ်နၤ, မ့ၢ်ကိးမုၢ်နံၤယကိာ်ဘိဖျါကွၢ် မ့ၢ်ယတပာ်သးဘၣ်ခီ, ဒီးတၢ်တဂီၤညါ ဘၣ်ယဖျါညီဆံးကၤတဘ့ၣ်ဒီးခိၣ်သၣ်ခံတဖျၢၣ်ဒီး ကိာ်ဘိတဘိမ့ၢ်လဲၤက့ၤဖဲလဲၣ်နၤ, ဒီးနီၢ်ကီၢ်န့ၣ် ဒိၣ်တၢ်ဂ့ၤက့ၤ ဒီးလၢကိာ်ဘိတဖျါဘၣ်ခါအံၤမ့ၢ် မၤတဘၣ်ဘၣ်, ဒိၣ်ပိာ်ခွါတၢ်ဒိၣ်တၢ်ဂ့ၤ ကိာ်ဘိတဖျါဘၣ်ကဲအံၤ အဝဲဘၣ်တၢ်နီတမံၤဘၣ်နီၤ. ကဲ ဒီပုၢ်ဒီဝဲၢ်သ့ၣ် တဂီၤညါအံၤ ယဟံးန့ၢ်ဝဲဒၣ် တၢ်ကစီၣ်တခါလၢ ประชาไทย အဝဲဒၣ်ကွဲးလီၤဃာ်ဝဲဒၣ်တၢ်ကစီၣ်တခါအံၤန့ၣ် အခိၣ်တီလၢယိၤကျိာ်ကကးအံၤ တဲဝဲဒၣ် กองทัพพม่าเร่งเสริมกำลังป้องกันเมียวดี หลังเสียฐานที่มั่นให้ฝ่ายต่อต้าน တဲဝဲဒၣ်လၢပယီၤသုးန့ၣ် ကရီမၤအါထီၣ်ဝဲဒၣ်သုးဒ်သိးဒီး ကဒီသဒၢဃာ်ဝဲဒၣ်ရၤမတံအဝ့ၢ်, ဟဲသးခီဖျိလၢတဲဝဲဒၣ် ပယီၤသုးကလၢၤလၢအအိၣ်ဘူးဒီးရၤမတံအဝ့ၢ်သ့ၣ်တဖၣ်န့ၣ် ဘၣ်တၢ်မၤန့ၢ်ကွံာ်အသုဝဲသ့ၣ်တဖၣ်အသုးကလၢၤတဘျီတဖျၢၣ်တဘျီတဖျၢၣ်န့ၣ်လီၤ. ယဆိကမိၣ်သးပယီၤယၤခံကက့ၣ် ခံက့ၣ်လၢ တၢ်ဂ့ၢ်အံၤအဃိ, ခံက့ၣ်လၢအသုးကလၢၤသ့ၣ်တဖၣ် ပှၤမၤန့ၢ်ကွံာ်အတၢ်တဘျီတဖျၢၣ်တဘျီတဖျၢၣ်အဃိန့ၣ်ဒီး ဘၣ်ကရီမၤအါထီၣ်ဝဲဒၣ်အသုးန့ၣ်လီၤ. ဘၣ်မနုၤဃိသတးလဲၣ် ပှၤမၤန့ၢ်မၤန့ၢ်မၤန့ၢ်အတၢ်မ့ၢ်လၢာ်ဘျီတၢ် အိၣ်တ့ၢ်က့ၤရၤမတံဝ့ၢ်တဖျၢၣ်ဒီး ပှၤကိးထီၣ်ဃ့ကလၤဒီးဝံၤ အဃိသတးန့ၣ်ဒီး ဘၣ်ယိၣ်တၢ် ဘၣ်ယိၣ်တၢ်အဃိန့ၣ်ဒီး ကရီမၤအါထီၣ်ဝဲဒၣ်အသုးန့ၣ်လီၤ. အတၢ်ကစီၣ်ခိၣ်တီဖီလာ်န့ၣ် ကွဲးဝဲဒၣ်တဲဝဲပယီၤသုးအဝံသးစူၤ မုၢ်နံၤမုၢ်သီလၢတၢ်ကစီၣ်ကွဲးဃီၤဝဲဒၣ် ကွဲးလၢမဟါတနံၤလံ ဖဲ 2 11 2024 နီၢ်ခီန့ၣ် ယထံၣ်လၢမဟါလၢယဲၢ်တၢ်ကစီၣ်တခါအံၤ ခီဖျိလၢတချုးဘၣ် ယအိၣ်ဒီးတၢ်လဲၤဖံးစၢၤလဲၤမၤစၢၤအဃိန့ၣ်ဒီး ယတဟံးန့ၢ်တဲပၠးဘၣ်တံၤသကိးသ့ၣ်တဖၣ်ဘၣ်. အဃိန့ၣ်ဒီး ယကတဲပၠးကညီလၢတၢ်တဂီၤညါအံၤန့ၣ်လီၤ. အတၢ်ကစီၣ်ခိၣ်တီဖီလာ်န့ၣ် တဲဝဲဒၣ်လၢပယီၤသုးန့ၣ် မၤအါထီၣ်ဝဲဒၣ်အဂံၢ်အဘါန့ၣ် လၢကထိညါလၢရၤမတံအဝ့ၢ်န့ၣ် ဆှၢဃီၤစ့ၢ်ကီးဝဲဒၣ်တၢ်အီၣ်တၢ်အီလၢကလံၤကျါ ဒီးတဲဝဲတၢ်လၢရၤမတံအဝ့ၢ်န့ၣ်ဒီး ပကတဲတ့ၢ်မး အဝံသးစူၤတဲဝဲဒၣ် ဒ်သိးဒီးကဒီသဒၢဝဲ အတၢ်လီၢ်တၢ်ကျဲသ့ၣ်တဖၣ်လၢ KNLA ဒီး PDF သ့ၣ်တဖၣ် ဘၣ်မနုၤအဃိသတးလဲၣ် ဖဲအပူၤကွံာ်န့ၣ်ဒီး တဲဝဲဒၣ်လၢ KNLA ဒီး PDF န့ၣ် မၤန့ၢ်ကွံာ်ဝဲဒၣ်အကျိဖးဒိၣ်လီၢ် အဃိသတးဒီးန့ၣ် တဲဝဲဒၣ်လၢကီၢ်ပယီၤဒီတဘ့ၣ်န့ၣ်ဒီး အသုဝဲ ဃုထၢဝဲဒၣ်သုးန့ၣ် လိၣ်ဘၣ်ဝဲဒၣ်အဂၤ 2000 ဒီးအတၢ်ဃုထၢသုးန့ၣ် ဒုးမၤဝဲဒၣ်ကျဲကိးဘိဒဲးလီၤ. ဒီးတဲဝဲဒၣ်လၢအပူၤကွံာ်န့ၣ်ဒီး ဖဲလါအီးကထိဘၢၣ်လၢာ်န့ၣ် ပယီၤသုးသ့ၣ်တဖၣ်န့ၣ်ဒီး ဒီသဒၢဃာ်ဝဲဒၣ် မၤအါထီၣ်ဝဲဒၣ်သုး ဖဲရၤမတံအဝ့ၢ် တၢ်လၢရၤမတံန့ၣ်ဒီး မ့ၢ်ဝဲဒၣ်ဝ့ၢ်တဖျၢၣ်လၢအမ့ၢ်ဝဲဒၣ်တၢ်မၤလဲၤမၤကၤမုၢ်ကျိၤဝဲၤကွာ်အဝ့ၢ် ကဒီသဒၢဝဲဒၣ်လၢ KNLA ဒီး PDF သ့ၣ်တဖၣ် အတၢ်ဟူးတၢ်ဂဲၤန့ၣ်လီၤ. အဝဲပျံၤဝဲဒၣ်လၢ ကညီသုးပာ်ဖှိၣ်သ့ၣ်တဖၣ်ကမၤန့ၢ်ကွံာ်ဝဲဒၣ် ရၤမတံအဝ့ၢ်န့ၣ်လီၤ. ဝံၤဘျီန့ၣ် အဝဲ ယၢၤထီၣ်ကဒါက့ၤဝဲတၢ်ဂ့ၢ်လၢအပူၤကွံာ်တစဲးဖိ တဲဝဲဒၣ် video လၢအပူၤကွံာ်န့ၣ်ဒီး ပှၤဒိဃာ်ဝဲဒၣ်လၢ ပယီၤသုးသ့ၣ်တဖၣ်န့ၣ် ဟဲဃီၤဝဲဒၣ်လၢဟီၣ်ကဝီၤဖဲရၤမတံကပိာ်ကပၤန့ၣ် ဒီးအသုဝဲသ့ၣ်တဖၣ်န့ၣ်ဒီး ဟဲတၢၤလီၤစ့ၢ်ကီးဝဲဒၣ်တၢ်အီၣ်တၢ်အီ ဟဲညိလီၤစ့ၢ်ကီးဝဲဒၣ်ကလံၤထံး မၤအါထီၣ်ဝဲဒၣ်သုးသ့ၣ်တဖၣ်န့ၣ်အဂံၢ်ဘါ ဖဲ 75 သုးကလၢၤကပိာ်ကပၤန့ၣ်လီၤ. ဝံၤဘျီန့ၣ် ကွဲးကဒီးဝဲဒၣ်ကကးအံၤ တဲဝဲဒၣ်လၢ นอกจากนี้ คนในพื้นที่ใกล้ชิดกับฝ่ายต่อต้านเปิดเผยว่า กองกำลังทหารพม่าแอบวางกำลังเสริมเพิ่มอีก 1,000 นายที่เมียวดี တဲဝဲဒၣ်ပှၤလၢ အအိၣ်ဘူးလိာ်သးဒီးသုးပာ်ဖှိၣ်သ့ၣ်တဖၣ်န့ၣ် ပာ်ဖျါဝဲဒၣ် သ့ၣ်ညါဘၣ်ဝဲဒၣ်လၢခဲခါအံၤ ပယီၤသုးန့ၣ် မၤအါထီၣ်ဝဲဒၣ်အဂံၢ်ဘါ ဖဲရၤမတံအဝ့ၢ်န့ၣ် ကဘၣ်အဂၤ 1000 ညါ တဲဝဲဒၣ်ကကးန့ၣ်န့ၣ် အသုဝဲသ့ၣ်တဖၣ်န့ၣ်ဒီး ပာ်လီၤဝဲဒၣ် အဂံၢ်အဘါ ဒီးတပူၤဃီ ဒီးအဝဲဒၣ်ကိးဝဲဒၣ် BGF တဲဝဲဒၣ်ကကးန့ၣ် ဒ်သိးဒီးပသ့ၣ်ညါအသိး တဲဝဲဒၣ်တၢ်လၢ BGF န့ၣ်ဒီး အဝဲ လဲၤက့ၤဝဲဒၣ်အမံၤလၢခံန့ၣ်လၢ KNA ဒီးမ့ၢ်စ့ၢ်ကီးဝဲဒၣ်ပှၤတဖု လၢအသုဝဲသ့ၣ်တဖၣ်ရ့လိာ်သးဘူးဘူးတံၢ်တံၢ်ဒီးပယီၤန့ၣ်လီၤ. ဝံၤဘျီန့ၣ်ဒီး တၢ်ကစီၣ်ကွဲးဝဲဒၣ်ကကးအံၤ တဲဝဲဒၣ်ပယီၤသုးန့ၣ် မၤအါထီၣ်ဝဲဒၣ်အဂံၢ်အဘါန့ၣ် ဖဲလၢကညီသုးပာ်ဖှိၣ်သ့ၣ်တဖၣ်လဲၤမၤန့ၢ်ကွံာ်ဝဲဒၣ် အကျိဖးဒိၣ်လူၤဖဲအပူၤကွံာ် ဖဲလ့က့ၢ်ကီးကပိာ်ကပၤဝံၤအလီၢ်ခံန့ၣ်လီၤ. ဖဲပှၤလဲၤမၤန့ၢ်ကျိဖးဒိၣ်လူၤဝံၤအလီၢ်ခံန့ၣ် တဲဝဲဒၣ် သၢသီလီၤ ပှၤပယီၤသုးအိၣ်ဒီးတၢ်ဘၣ်ယိၣ်ဘၣ်ဘီရၤမး အဃိန့ၣ် မၤအါထီၣ်ဝဲဒၣ်သုးကဘၣ်အဂၤ 1000 တဲဝဲကကးန့ၣ်န့ၣ် ဟဲသးခီဖျိလၢတဲဝဲဒၣ်အတၢ်တိာ်ပာ်န့ၣ် မ့ၢ်ဒၣ်လၢကဒီသဒၢဝဲဒၣ်ရၤမတံအဝ့ၢ်လီၤ. တဲဝဲရၤမတံအဝ့ၢ်န့ၣ်ဒီး မ့ၢ်ဝဲဒၣ် အဝ့ၢ်တဖျၢၣ်လၢအရ့ဒိၣ်လၢပယီၤသုးသ့ၣ်တဖၣ်အဂီၢ်, အဃိသတးဒီးန့ၣ်ဒီး အသုဝဲသ့ၣ်တဖၣ်န့ၣ် ကပျဲလီၤဝဲဒၣ်ဝ့ၢ်တဖျၢၣ်အံၤလၢပှၤဂၤအစုပူၤတသ့ဘၣ်. အဃိသတးဒီးန့ၣ်ဒီး တၢ်လီၢ်လၤအိၣ်ဘူးဘူးဖဲန့ၣ်န့ၣ် ဒ်သိးဒီး အဝဲတၢ်ကစီၣ်ကွဲးဖျါဃာ်ဝဲဒၣ်အသိးန့ၣ်ဒီး ဘၣ်တၢ်မၤန့ၢ်ကွံာ်ဝဲဒၣ် ပယီၤအတၢ်လီၢ်တတီၤဘၣ်တတီၤ တတီၤဘၣ်တတီၤ, အဃိန့ၣ်ဒီး ကဲထီၣ်ဝဲဒၣ်တၢ်ဘၣ်ယိၣ်လၢပယီၤသုးသ့ၣ်တဖၣ်အဂီၢ်န့ၣ်လီၤ. ဝံၤဘျီန့ၣ်ဒီး အဝဲကွဲးကဒီးဝဲဒၣ်တၢ်မၤန့ၢ်ကျိဖးဒိၣ်လီၢ်ဝံၤဘျီန့ၣ်ဒီး လၢခံ ပယီၤသုးပာ်တ့ၢ်ကွံာ်ဒီးအသုးကလၢၤသၢဖျၢၣ်, အဝဲန့ၣ်ဒ်တၢ်တခါန့ၣ် ယတဲပၠးဂ့ၤတံၤသကိးသ့ၣ်တဖၣ်လံ. တၢ်ကစီၣ်န့ၣ် ကွဲးကဒီးဝဲဒၣ်ဆူမဲာ်ညါ တဲဝဲဒၣ်လၢ ผู้อาศัยอยู่ในพื้นที่บอกว่ากลุ่มกองกำลังฝ่ายต่อต้านล้อมเมียวดีเอาไว้แล้ว แต่กองทัพเผด็จการก็พยายามเสริมกำลังเพื่อไม่ให้เมืองนี้ตกในมือของฝ่ายต่อต้าน တဲဝဲဒၣ်ပှၤလၢ အပာ်ဖျါထီၣ်တၢ်န့ၣ် အဝဲတဲဝဲဒၣ်ခါခါအံၤန့ၣ်ဒုး ပမ့ၢ်ဘၣ်ကွၢ်ကဒါက့ၤလၢ အဂၤတကပၤန့ၣ် သုးပာ်ဖှိၣ်သ့ၣ်တဖၣ်န့ၣ် ကဝီၤတံၢ်ဃာ်ရၤမတံန့ၣ် ဖးယံာ်လံ တဲဝဲ. အဃိသတးဒီးန့ၣ်ဒီး ကဝီၤတံၢ်ဒီးကဝီၤတံၢ်ဃာ်ဝဲဒၣ်လီၤ. မ့မ့ၢ်တၢ်ဟူးတၢ်ဂဲၤလၢဝ့ၢ်ပူၤဃီန့ၣ်ဒီး တအိၣ်နီတမံၤဒံးဘၣ်. အဃိန့ၣ် တဲဝဲဒၣ်ပယီၤသုးန့ၣ်ဒုး ကျဲအိၣ်ပှဲၤဘိလဲၣ်ဒုးတဲတဘၣ်ဘၣ်. တဲဝဲဒၣ်ဂုာ်ကျဲးစၢးမၤပှဲၤမၤအါထီၣ်ဝဲဒၣ်သုးလၢဝ့ၢ်ပူၤန့ၣ် ကွ့ၢ်ကွ့ၢ် ဘၣ်ယိၣ်ဝဲဒၣ်လၢပှၤကဝီၤတံၢ်ဃာ်တၢ်ယံာ်ယံာ်ဒီး ပှၤကမၤဖးဒိၣ်ဖုးတၢ် ပှၤကဟံးဖးထီလိာ်အတၢ်ကန့ၣ် အဃိသတးဒီးန့ၣ် မၤအါထီၣ်ဝဲဒၣ်သုးလၢဝ့ၢ်ပူၤန့ၣ်လီၤ. ဝံၤဘျီန့ၣ် ကွဲးကဒီးဝဲတဲဝဲဒၣ်လၢ Burmese Affair and Conflict Study BACS အဝဲပာ်ဖျါထီၣ်ဝဲဒၣ်ကကးအံၤ တဲဝဲဒၣ်လၢတၢ်ဘံဘူစၢၤသၢလၢအကဲထီၣ်ဝဲဒၣ်အသးလၢကီၢ်ပယီၤပူၤ ပာ်ဖျါထီၣ်စ့ၢ်ကီးဝဲဒၣ်ဖဲလါအီးကထိဘၢၣ် ဖဲအပူၤကွံာ်န့ၣ် တဲဝဲဒၣ်လၢပယီၤသုးန့ၣ် မၤအါထီၣ်ဝဲဒၣ် အသုးဂံၢ်ဘါလၢကီၢ်ဒီတဘ့ၣ်ပူၤအဂၤ 20000 ဒီးအဝဲသ့ၣ်တဖၣ်န့ၣ် ထၢဝဲဒၣ်သုး ကဲဝဲဒၣ်သၢဘျီတဘျီ လွံၢ်ဘျီတဘျီ ဒီးယဲၢ်ဘျီတဘျီလံ. ဘၣ်ဆၣ်သနာ်က့တဲဒၣ်ပှၤ အတၢ်န့ၣ် ထၢဘၣ်ဝဲမးကီကီခဲခဲဒိၣ်မးန့ၣ်လီၤ. ထၢဘၣ်ဝဲကီကီခဲခဲဒိၣ်မးန့ၣ်လီၤ. အဃိသတးဒီးန့ၣ် ပှၤလၢအပာ်ဖျါထီၣ်တၢ်တဂၤ တဂၤဃီလၢအဝဲအိၣ်ဝဲဒၣ်လၢ BACS အံၤလီၤ. အဝဲမ့ၢ်ဝဲဒၣ်လၢ ကိုမင်းထက်အောင် အဝဲပာ်ဖျါထီၣ်ဝဲဒၣ်ကကးအံၤတဲဝဲဒၣ် တိခိၣ်န့ၣ်ဒုး ပယီၤသုးအတၢ်ထၢသုးထၢသံၣ်န့ၣ် ဒ်သိးဒီးပသ့ၣ်ညါအသိးလီၤ. သုးဝဲသ့ၣ်တဖၣ်န့ၣ်ဒီး မၤနီၣ်ဝဲဒၣ်ပှၤနီၣ်ဂံၢ်နီၣ်ဒွးဝံၤဘျီန့ၣ်ဒီး ပှၤလၢအမံၤအသၣ် ပှၤလၢအသးဒံၣ်ထီၣ်ဘးသ့ၣ်တဖၣ် ဒ်သိးဒီးပာ်ပနီၣ်ဃာ်ဝဲဒၣ်အသိးန့ၣ် ပှၤကဘၣ်လဲၤကဲသုး ဘၣ်ဆၣ်သနာ်က့ လၢခံဘျီန့ၣ် မၤဝဲဒၣ်ကန့ၣ်တန့ၢ်လၢၤဘၣ်. ပှၤဆှါထီၣ်တဲဝဲဒၣ် ပှၤဟဲစံၣ်လၢယိၤကီၢ်ဒီးအါအါ, ပှၤလဲၤစံၣ်လၢကီၢ်ချၢဒီးအါအါ, အဃိသတးဒီးန့ၣ် တဲဝဲဒၣ် အသုဝဲသ့ၣ်တဖၣ်ထၢက့ၤသုးန့ၣ် အမၤက့ၤဝဲဒၣ်ကကးအံၤတဲဝဲ ကွဲးဝဲဒၣ်ကကးအံၤ กองทัพพม่าถึงขั้นหันมาใช้กำลังลักพาตัวผู้คนช่วงกลางคืนที่ด่านตรวจบางแห่ง တဲဝဲဒၣ်လၢမုၢ်နၤခီန့ၣ် ပယီၤသုးသ့ၣ်တဖၣ်န့ၣ် ဒ်သိးဒီးကန့ၢ်ပှၤသုးဖိအဂီၢ်န့ၣ် တဲဝဲဒၣ် ပာ်လီၤဃာ်ဝဲဒၣ်တၢ်သမံသမိးအလီၢ် လၢမုၢ်နၤခီန့ၣ် ပှၤလၢဟးထီၣ်ဟးလီၤသ့ၣ်တဖၣ်န့ၣ် အဝဲဖီၣ်န့ၢ်ဆူၣ်ဝဲဒၣ် ကဝံၣ်ဃီၤဝဲဒၣ် မၢဝဲဒၣ်တၢ်ကဲသုး ဝံၤဘျီန့ၣ် ตามถนนเปลี่ยวและพื้นที่ที่ถูกน้ำท่วม ตามถนนเปลี่ยวန့ၣ် အခီပညီ ကျဲလၢပှၤဟးထီၣ်ဟးလီၤစှၤသ့ၣ်တဖၣ် ပယီၤသုးန့ၣ် အိၣ်ခိးဟုၣ်တၢ်လၢတၢ်ခံးကျါန့ၣ် တဲဝဲ နဟးထီၣ်နဟးလီၤမ့ၢ်ပှၤလဲၤဟးအိၣ်ပိာ်မုၣ်ဘၣ် ပှၤလဲၤ မတၤဒ်လဲၣ်နီၤ တၢ်ဂ့ၢ်တၢ်ကျိၤမ့ၢ်အိၣ်ဟးထီၣ်လၢမုၢ်ခံဘုနၤန့ၣ် အတၢ်ကဝံၣ်အီၤသဝးကလၤသုဘၣ် တဲဝဲဘၣ်လဲၤကဲသုး ဒီးတၢ်လီၢ်လၢ အဝဲပှၤစံၣ်ထံအလီၢ်နီၤ ထံဒိၣ်ဃိၣ်ယွၤဖဲအပူၤကွံာ်စ့ၢ်ကီး တဲဝဲ လူၤဖီၣ်ပျီလီၤ လူၤဖီၣ်ပျီကလၤလီၤ တဲဝဲဒၣ်ကကးန့ၣ် ဘၣ်ဆၣ်သနာ်က့ဒီး တဲဝဲဘၣ်ဃးဒီးတၢ်ဖီၣ်န့ၢ်ဆူၣ်သုးလၢမုၢ်နၤခီမ့ၢ်ဂ့ၤ လၢပှၤဟးထီၣ်ဟးလီၤ တၢ်လီၤဖျဲၣ်လီၤဟိအဆၢကတီၢ်ခါန့ၣ်ဒီး တၢ်ဂ့ၢ်တၢ်ကျိၤတခါ ပယီၤတၢ်ကစီၣ်တပာ်ဖျါဝဲဘၣ် တဲဝဲဆှါဒိၣ်မး ဝံၤဘျီန့ၣ် တခါဒီးန့ၣ်ဒီး တဲဝဲဒၣ်ကွဲးဝဲကၠဲ รวมถึงเริ่มบังคับเกณฑ์ทหาร คนที่ถูกส่งตัวข้ามแดนจากไทยกลับประเทศ หลังจากที่รับโทษในไทยแล้ว အဝဲဖီၣ်စ့ၢ်ကီးဝဲဒၣ်ပှၤလၢ အဟဲမၤတၢ်ကမၣ်လၢယိၤကီၢ်သ့ၣ်တဖၣ် ဝံၤဘျီန့ၣ်ဒီး ယိၤပျၢ်က့ၤအီၤ ခီပညီပှၤကီၢ်ပယီၤဖိမၤတၢ်ကမၣ်လၢယိၤကီၢ်န့ၣ်ဒီး အနံၤအသီ အနံၣ်အလါထီၣ်ဘးဒီး ပှၤဘၣ်ဟဲဆှၢကဒါက့ၤလီၤ. ပှၤသ့ၣ်တဖၣ်န့ၣ်တဲဝဲ လၢခီဃီၤ အဝဲဒၣ် ယီၢ်ဃီၤခီၣ်လၢကီၢ်ပယီၤတပၤန့ၣ်ဘၣ်လဲၣ် ပယီၤသုးကီၤတံၢ်ဃာ်ဝဲဒၣ်ဃဲကလၤတဲဝဲဒၣ် ဘၣ်လဲၤကဲသုးန့ၣ်လီၤ တဲဝဲဒၣ်ကကန့ၣ်ကဒီး ဝံၤဘျီန့ၣ်ကွဲးကဒီးဝဲဒၣ် โดยที่กองทัพพม่า ทำการบังคับเกณฑ์ทหารในพื้นที่ที่พวกเขาควบคุมอยู่ ဒီးပယီၤသုးန့ၣ်ဒီးတဲဝဲဒၣ် ထၢဆူၣ်ဝဲဒၣ်သုးလၢတၢ်လီၢ်လၢပယီၤသုးဒိၣ်စိသ့ၣ်တဖၣ် ဒ်အမ့ၢ်ဝဲဒၣ် နေပြည်တော်, ဝ့ၢ်တကူၣ်, မန္တလေး, ပကိ တဲဝဲဝံၤဘျီန့ၣ်ဒီး မကွေး, မုၢ်ထီၣ်တကပၤ ဒီးအဝဲဒၣ်ယိၤဒိၣ်လၢအကလံၤထံးတကပၤစ့ၢ်ကီးန့ၣ်လီၤ. တၢ်ကစီၣ်န့ၣ်ကွဲးဝဲဒၣ်တုၤဖဲန့ၣ်န့ၣ်လီၤ. အဃိသတးဒီးန့ၣ်ဒီး ပယီၤသုးအတၢ်လူၤထၢသုးသ့ၣ်တဖၣ်န့ၣ် ခဲခါအံၤန့ၣ်ဒီး လီၤပျံၤလီၤဖုးဒိၣ်ထီၣ်ဒိၣ်ဘး မၤဝဲကိးမံၤမၤဝဲကိးက့လီၤ. မၤဝဲဒၣ်ဒ်သိးလၢညါန့ၣ် တဲဝဲဒၣ်တညီတဘှါလၢၤဘၣ်အဃိသတးဒီးန့ၣ်ဒီး ဟးလူၤဖီၣ်န့ၢ်ဆူၣ်ဂ့ၤပှၤကညီလၢမုၢ်ခံဘုၣ်နၤ ပှၤလဲၤဟးအိၣ်ကိးမုၣ်ကနီၤ လဲၤအိၣ်ကိးဖိသၣ်ခွါသ့ၣ်တဖၣ်ဘၣ်ကဲသုးပျီ တဲဝဲဒၣ်တနီၤန့ၣ်ဒီး ယိၤဖီၣ်ယိၤဆှၢကဒါက့ၤဝဲသ့ၣ်တဖၣ်န့ၣ် ဘၣ်ကဲသုးစ့ၢ်ကီး ပှၤလၢလီၤလၢဃိာ်ပူၤ လီၤလၢထီၣ်ပူၤ လၢယိၤကီၢ်သ့ၣ်တဖၣ် ဘၣ်က့ၤလၢဒူသဝီဒီး ပှၤဖီၣ်ပှၤမၢကဲသုးဒ်န့ၣ်အိၣ်စ့ၢ်ကီးဝဲဒၣ်န့ၣ်လီၤ. အဃိသတးဒီးတၢ်ဂ့ၢ်တဝီညါန့ၣ် ကအိၣ်ဝဲဒၣ်ခံခါနီၤ, ယမၤသးဒ်သိးဒီးလီၤဂာ်ဘၣ်ယၤလၢနီၤဖးဝဲခံခါ, တိခိၣ်တခါန့ၣ်ဒီး ပယီၤသုးမၤအါထီၣ်ဝဲဒၣ်သုးဂံၢ်ဘါ လၢရၤမတံအဝ့ၢ်ကပိာ်ကပၤ, တမ့ၢ်ဘၣ် ရၤမတံဝ့ၢ်ပူၤ, ဟဲသးခီဖျိလၢရၤမတံအကပိာ်ကပၤန့ၣ် အသုးကလၢၤသ့ၣ်တဖၣ် ကညီသုးပာ်ဖှိၣ်မၤန့ၢ်ကွံာ်အတၢ် အဃိသတးဒီးန့ၣ်ဒီး သုဝဲ ဘၣ်ယိၣ်ဝဲဒၣ်လၢကညီသုးပာ်ဖှိၣ်ကမၤဝဲဒၣ် ကဂုာ်န့ၢ်ဝဲဒၣ်ရၤမတံအဝ့ၢ် အဃိန့ၣ်ဒီး အသုဝဲသ့ၣ်တဖၣ်ဆှၢအါထီၣ်ဝဲဒၣ်အသုးန့ၣ်လီၤ. မ့မ့ၢ်လၢအဂၤတခါန့ၣ်ဒီး အတၢ်ထၢသုးလၢမုၢ်ခံမုၢ်နၤ မၤအါထီၣ်ဝဲဒၣ်သုးနီၣ်ဂံၢ်သ့ၣ်တဖၣ်န့ၣ်လီၤ. အဝဲအံၤမ့ၢ်ဝဲဒၣ် ประชาไท အတၢ်ကစီၣ် လၢကွဲးဃာ်ဝဲဒၣ်ဖဲမဟါတနံၤ ဒီးယဟံးန့ၢ်ဒီးယဟဲတဲပၠးဂုာ်တံၤသကိးသ့ၣ်တဖၣ်လၢတၢ်တဝီညါအံၤန့ၣ်လီၤ. ပာ်ဖျါဒုးသ့ၣ်ညါတံၤသကိးထဲထဲအံၤလီၤ. တၢ်ဘျုး.